ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ အမိၢ်ပၢ်သရၣ်သမါခဲလၢာ်န့ၣ် မ်သုကအိၣ်ဆူၣ်အိၣ်ချ့ ကိးဂၤဒဲးတက့ၢ်. တနံၤညါအံၤ အဝဲယအဲၣ်ဒိးတဲတၢ်ကစီၣ်တခါ နာ်က့ လီၤသးတမုာ်ကအိၣ်တနီၤမ့ၢ်နီၤ, နာ်က့ဒီးဘၣ်တဲလီၤမး, အဝဲတၢ်ဂ့ၢ်တၢ်ကျိၤတၢတၢတခါန့ၣ် အဝဲ ဘၣ်ဃးဒီး အဝဲရၢၢ်ခၢၣ်တၢ်ဒုးတၢ်ယၤတၢ်ကစီၣ်, ဒီးခံခါတခါန့ၣ် အဝဲဘၣ်ဃးဒီး ကချ့ၣ်အတၢ်ဒုး ပကတဲလၢ မြောက်ပိုင်းမဟာမိတ် အတၢ်ဒုးတၢ်ယၤတၢ်ကစီၣ်မ့ၢ်နီၤ, သၢခါတခါန့ၣ် ဘၣ်ထွဲဘၣ်ဃးလၢအဝဲန့ၣ်န့ၣ် လွဲၢ်ကီၢ်တၢ်ဒုးတၢ်ကစီၣ်, ဒီးလွံၢ်ခါတခါန့ၣ် အဝဲဘၣ်ဃးဒီးသုးက့ခံ ပယီၤမၤဒၣ် ဖြန့်ချိရေး ဒီးအဝဲန့ၣ်အတၢ်ဂ့ၢ်ကီထီၣ်ဝဲဒၣ်အတၢ်ကစီၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် တၢတၢတခါန့ၣ် အဝဲ ယကွၢ်လၢ ခေတ်သစ် Media ပူၤဒီးကွဲးလီၤစ့ၢ်ကီးဝဲ, ဒီးလၢအဝဲန့ၣ် ယကွၢ်စ့ၢ်ကီးလၢအဝဲန့ၣ်န့ၣ် ပယီၤလၢယတဲအမၤဘၣ်သးအကျိၤန့ၣ် ကွဲးလီၤစ့ၢ်ကီးန့ၣ်လီၤ. နပယီၤဒုးသူဝဲဒၣ် ဖြန့်ချိရေး, နဖဲမဟါန့ၣ် တၢ်ဘၣ်ဒိဘၣ်ထံးဒုးအိၣ်တခါ နာ်က့လၢ ပကတဲလၢ မ်တၢ်ဂီၤန့ၣ် တၢ်ဂီၤလီၢ်လံၤ တၢ်ဂီၤသီလၢယကယၢ်တဘၣ်မး အိၣ်ဝဲဒၣ်လၢ Telegram ပူၤန့ၣ်, နာ်က့ပှၤသံညါ ကအိၣ် နာ်က့ပှၤသံလၢလဲၤဒိတၢ်ဂီၤန့ၣ် တဲဒၣ်ပှၤကသံညါလၢ ခီပညီန့ၣ် ပှၤ လၢ 90 လၢ 100 ဘၢၣ်စၢၤမး ဒီးအအိၣ်ဒီးယထံၣ်လၢ မ့ၢ်ကအိၣ်ဒီးတဝီဖိတနီၤဒီး သုးဖိတနီၤဒုးကအိၣ်အသး အဝဲပာ်ဃုာ်ဒီးကျိယထံၣ်လၢပာ်ဝဲဒၣ်ဒီး ကျိဒ်သိးအဝဲအံၣ်တ့ၢ်ဝါမ့ၢ် ဒ်န့ၣ်တခိၣ်မးနီၤ, မ့ၢ်ကျိဂၤဒီးယတထံၣ်ဘၣ်. အဝဲန့ၣ်တၢ်လၢယအဲၣ်ဒိးတဲဖျါထီၣ်န့ၣ် အဝဲန့ၣ်ပယီၤဃီန့ၣ် ကွဲးလီၤဒၣ် မ့မ့ၢ်လၢ ခေတ်သစ် Media န့ၣ် ကွဲးဒၣ်လၢပယီၤလဲၤတ့ၢ်လီၤဒၣ်အဘူးဒီးအဝဲန့ၣ်န့ၣ် လၢရၢၢ်ခၢၣ်တၢ်လီၢ်ဒီး ပယီၤခီန့ၣ် အဝဲသံဝဲဒၣ် အဟဲပကတဲလၢထံဖိကီၢ်ဖိန့ၣ်သံဝဲဒၣ် တဘျုးဂၤညါတၢ်ဘၣ်ဒိဘၣ်ထံးန့ၣ်အိၣ် အဝဲန့ၣ်တဲဖျါအီၤစ့ၢ်ကီးဒ်န့ၣ်. ဘၣ်ဆၣ်ဒီးမ့မ့ၢ်လၢအဝဲန့ၣ်န့ၣ် မၤဘၣ်သးအလံာ်အပူၤန့ၣ် ကွဲးဒၣ်လၢခီပညီဖဲမဟါတနံၤန့ၣ် အဝဲ သုးခိၣ်ကၠီၤဟၣ်မးနီၤ, ဗိုလ်မှူးချုပ် ကၠီၤဟၣ်လၢညါဟဲဟါလၢ ပထံၣ်လၢဟဲမၤတၢ်ကညီတၢ်ပၢၢ်ဆၢမုၢ်နံၤဟဲတဂၤန့ၣ်မးနီၤ, သုးခိၣ်ကၠီၤဟၣ် မၤသးအတဲတၢ်လီၤကလၢပျံၤတၢ်ဒ်န့ၣ်, အဝဲန့ၣ်တဲဒၣ်ကွဲးလီၤဒၣ်န့ၣ် ခီဖျိလၢအဝဲန့ၣ် လဲၤမၤဝဲဒၣ်တၢ်အိၣ်ဖှိၣ်လၢ လဲၤထွဲဝဲဒၣ်သုးအသီ ဒီးမၤအါထီၣ်ဝဲဒၣ်သုးအသီ, ဒီးအဝဲန့ၣ်န့ၣ် မၤအါထီၣ်ဝဲဒၣ် ပကတဲလီၢ်ကဝီၤအသီဒ်သိးအဝဲမၤပှဲၤဝဲဒၣ်သုးဂံၢ်ဘါယါန့ၣ်, အဃိသတးန့ၣ် ဖဲလၢအအိၣ်ဖှိၣ်အဆၢကတီၢ်န့ၣ် ပယီၤကွဲးလီၤလီၤနီၤ တခါန့ၣ် ကွဲးလီၤဒၣ်လၢခီပညီန့ၣ် အဝဲဖဲအိၣ်ဖှိၣ်အဆၢကတီၢ်န့ၣ် ပှၤဆှၢတၢ်ကစီၣ်လီၤတံၢ်လီၤဆဲးအဃိသတးန့ၣ် အဝဲပှၤလဲၤခးလီၤမ့ၣ်ဘူးမးနီၤ, လဲၤခးလီၤဒၣ်ဘူးတီတီဝံၤဒီး အဝဲန့ၣ်န့ၣ် လဲၤခးလီၤကျိဖးဒိၣ်ဝံၤဒီး အဝဲန့ၣ်န့ၣ် ပှၤသံဒုးတဲဝဲကသံလၢ 20 30 ညါ ကွဲးလီၤလၢတၢ်ကစီၣ်ပူၤန့ၣ်ဒ်န့ၣ်, ဒီးကွဲးလီၤဒၣ်လၢတၢ်ကစီၣ်ပူၤဒ်န့ၣ်ဒီးဝံၤဒီး တဲဝဲဒၣ်လၢ ပကတဲလၢ သုးကျၢၤ သုးခိၣ်ကျၢၢ်ဖိမးနီၤ, ကၠီၤဟၣ်ပှၤနာ်က့န့ၣ်သံတဘျုးဂၤညါ ဒီးလၢသဲးဒီးစီး ပကတဲလၢပှၤခိးအီၤ ပှၤဘီၣ်တ့ၢ်ကးဆၢန့ၣ်မး ဘၣ်ဒိဘၣ်ထံးစ့ၢ်ကီးဝဲ တနီၤ, ဒီးအဝဲန့ၣ်အကစၢ်ဒုးတဲဝဲဒၣ်ပိာ်ဖျဲးဝဲဒၣ်န့ၣ်လီၤန့ၣ် အဝဲ ပယီၤဝါဃံဆၢန့ၣ် အတၢ်ကစီၣ်န့ၣ် ဟးထီၣ်ဝဲဒၣ်ဒ်န့ၣ်, အဝဲန့ၣ် လၢယထံၣ်ယဲၢ်ဃဲလၢပာ်လီၤဃုာ်ဒီးတၢ်ဂီၤလၢပှၤသံဒီဒူၣ်ဒီထၢတခါဒီး အမ့ၢ်အပူၤကွံာ်ဧါမး အမ့ၢ်ဃီဒုးတဲတသ့ဘၣ်မးနီၤ, ပှၤသံခါသံဒီဒူၣ်ဒီထၢကအိၣ်ညါပှၤ နပှၤဒိတၢ်ဂီၤတဂၤန့ၣ် ပာ်ဖျါဝဲဒၣ်လၢ ပှၤသံကဲကအိၣ်ဝဲဒၣ်လၢ 90 ဒီးလၢပှၤ 100 မးနီၤ, အဃိသတးန့ၣ်ဒီးမ့ၢ်တၢ်တခါလၢလီၤသးအုး ဒိၣ်မးမးနီၤ, အဃိသတးန့ၣ်ဒီး မ့ၢ်တၢ် ပဆၢမုၢ်လၢ်လၢသုတမ့ၢ်တၢ်သုးခိၣ်ကၠီၤဟၣ်ဒီး အဖိလံၤတဂ့ၤမး, ဒီးတဝီဖိန့ၣ်သုတမ့ၢ်တဂ့ၤမး, နတၢ်ဂီၤဟါန့ၣ်လီၤတံၢ်လီၤ ပသုတမ့ၢ်ဆၢမုၢ်လၢ်လၢသုတမ့ၢ်တၢ်သီမး, ကမ့ၢ်ဒီးတၢ်လီၢ်လံၤန့ၣ် အဝဲ ပဆၢမုၢ်လၢ်န့ၣ်လီၤ. အဝဲခံခါတခါန့ၣ် အဝဲတၢ်ကစီၣ်န့ၣ် အဝဲဘၣ်ဃးလၢ ကယၤကီၢ် ကရံၣ်နံၣ်ကီၢ် စဲးအတၢ်အိၣ်သးမးနီၤ, အဝဲတၢ်ဒုးတၢ်ယၤန့ၣ် ဆူၣ်ကိးပာ်ဒဲးလီၤလၢထးကီၢ်ပၤန့ၣ် ဆူၣ်နာ်က့န့ၣ် ပယီၤန့ၣ်ခဲအံၤန့ၣ် ဒ်သိးလၢအဝဲပှၤပ့ဃာ်ဒၣ် ပယီၤလၢဘီလခဲ ဒီးအဝဲန့ၣ်န့ၣ် ဖးစီန့ၣ် ခဲလိာ်အဂီၢ်န့ၣ် ခဲအံၤန့ၣ် သုးလီၤသးန့ၢ်ဝဲဒၣ်တုၤလၢအဝဲန့ၣ်န့ၣ် ဒံၣ်မီဆိ ဖဲအဝဲန့ၣ်န့ၣ် ခီၣ်ချ့သုးရ့ၣ် 102 အဟီၣ်ကဝီၤဖဲန့ၣ် ဒီးသုးရ့ၣ်ဖဲန့ၣ်အိၣ်သၢဘ့ၣ်မးနီၤ, သုးလီၤသးဖဲန့ၣ် ဘၣ်ဆၣ်ဒီး ပှၤကညီ ပှၤလၢဟူးဂဲၤဝဲဒၣ်လၢ တၢ်မဲာ်ညါဖဲန့ၣ်ဟီဒီး ဖဲယတဲဒၣ်ဒီးမဟါဟီဒီး ခီပညီဒီးကဘၣ်တုၤလီၤလၢအဝဲန့ၣ်န့ၣ် ဘီလခဲအဂီၢ်ဒီး တၢ်ကဘၣ်ဒ် တကဲးဖိဒီး ကဘၣ်ဒ်တကဲးဖိဒီး နဘၣ်မနုၤလဲၣ်န့ၣ် လဲၤဟဲလီၤလၢတၢ်ဖီခိၣ် ဆံၣ်စဲးလၢမ့ၢ်ဘၣ်န့ၣ် တံာ်တာ်လၢလါလါမးနီၤ, အဃိသတးန့ၣ် ဟဲလီၤန့ၢ်ဆူမဲာ်န့ၣ် ကတံာ်တာ်န့ၣ်လီၤ. နာ်က့လၢတၢ်ကၠိတၢ်ကၠီ ဒီးဒ်သိးအဝဲပကတဲလၢ drone န့ၣ် တဖံးတၢ်မၤတၢ်ဘၣ်မ့ၢ်နီၤ, တၢ်ကၠိဒံးဟီဒီးနမၤနာ်က့ဒီးတမၤတၢ်ဘၣ်. အဃိသတးဒီးကဲထီၣ်တၢ်ကီတၢ်ခဲလၢပှၤကမၤဝံၤမၤတံာ်ကွံာ်ဝဲဒၣ် ဒ်သိးဖးစီမ့ၢ်ဘီလၢခဲမ့ၢ်ဂ့ၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါထီၣ်န့ၣ်လီၤ. ဒီးသၢခါတခါတၢ်လၢယအဲၣ်ဒိးပာ်ဖျါအီၤန့ၣ် မ့ၢ်ဝဲဒၣ်သံၣ်ဘီတၢ်အိၣ်သးန့ၣ်လီၤ. ပကွၢ်လၢထးကပၤန့ၣ် ပယီၤသုးသ့ၣ်တဖၣ်န့ၣ် ထိဝဲဒၣ်သုးကျိၤ ဒ်သိးကမၤန့ၢ်က့ၤဒၣ် တၢ်လီၢ်တၢ်ကျဲဒ်သိးလၢလါၡိမ့ၢ်ဂ့ၤ တၢ်မနုၤန့ၣ် ခဲအံၤန့ၣ် ကတီၤထီၣ်အသုးဟုၣ်လီၤ. ဘၣ်ဆၣ်ဒီးတပာ်ဒ့ဟီန့ၣ် ဒ်သိးလၢခဲအံၤန့ၣ် သံၣ်ဘီ အဝဲန့ၣ်န့ၣ် အသုးရ့ၣ်ဝဲဒၣ်သၢဘ့ၣ်မ့ၢ်နီၤ, အဝဲဒၣ်နဆဲးသိ ဒီးအဝဲန့ၣ်န့ၣ် 503, 504 မ့ၢ်နီၤ, ခီၣ်ချ့သုးရ့ၣ်ခဲန့ၣ် နဖဲမဟါန့ၣ်န့ၣ် အဝဲကစၢ်သ့ၣ်ခီန့ၣ် ကွဲးလီၤဒၣ်လၢ ခဲအံၤန့ၣ် ပကကွၢ်ဒိလီၤ ပကထူဘီဖိလီၤဧါ, ပခီပညီန့ၣ် ပတမၤစၢၤလၢအီၤဘၣ်, ပမ့ၢ်တမၤန့ၣ် ခီပညီပတၢ်စံၣ်စိၤတဲစိၤန့ၣ် ကသံကွံာ်လီၤန့ၣ် အဲၣ်ဒိးတဲလၢခီပညီလီၤလံမ့ၢ် နာ်က့န့ၣ် ပယီၤလၢအအိၣ်တ့ၢ်ဖဲန့ၣ်သ့ၣ်တဖၣ်န့ၣ် ကစံၣ်ထီၣ်ဆူတၢ်မဲာ်ညါအဂီၢ်န့ၣ် ပှၤပဲဃာ်အဃိသတးန့ၣ် တၢ်ကီတၢ်ခဲအဘၣ်အီၤလီၤ. ဒီးဃ့ဝဲဒၣ် ကဘီယူၤန့ၣ် မနၤလၢ 11 နၣ်ရံၣ်, နၣ်ရံၣ် 12 နၣ်ရံၣ် နဃ့ဝဲကဘီယူၤအဖၢလီၤမ့ၢ်နီၤ. ခီပညီန့ၣ် ကဘၣ်လဲၤ ကဘၣ်မၤစၢၤ, မ့တမ့ၢ်ဘၣ်ဒုးသံလၢာ်လီၤ တဲဝဲခီပညီန့ၣ် မ့မ့ၢ်လၢယဲၢ် တဲဝဲဒၣ်လၢသံၣ်ဘီန့ၣ် ခီပညီမျးကယၤ 90 န့ၣ်ဒီး အဝဲပှၤပၢလၢာ်လံမ့ၢ်နီၤ. အဃိသတးန့ၣ် အဝဲကဲထီၣ်တၢ်ကီတၢ်ခဲလၢအဝဲသ့ၣ်တဖၣ်အဂီၢ်, ဒီးအဝဲသ့ၣ်တဖၣ်ပာ်ဖျါထီၣ်ဝဲဒၣ် စ့ၢ်ကီးဆူအခိၣ်အနၢ်အအိၣ်န့ၣ်လီၤ. နခဲအံၤဒုး တၢ်ရဲၣ်တၢ်ကျဲၤမ့မ့ၢ်လၢ လၢခီပၤလ့ပၤဒုးမ့ၢ်ကွၢ်လၢ အတဲအတၢ်န့ၣ်ခီဒုးအဝဲ ပတသ့ၣ်ညါ အတၢ်အိၣ်သးလၢလီၤတိၢ်လီၤဆီ ထးကပၤဟီဒုးအတၢ်ဖံးတၢ်မၤအိၣ်ဒီးမၤတဟၢ နာ်က့ဟီန့ၣ် ဖဲမဟါတနံၤန့ၣ် အဝဲတီၣ်ဖျါထီၣ်စ့ၢ်ကီးလၢ သုးရ့ၣ်ခွံဟီၣ်ကဝီၤန့ၣ် အဝဲခးသံစ့ၢ်ကီးဝဲဒၣ် ပှၤသုးဖိ ခံဂၤန့ၣ်လီၤ. ဒီးအန့ၣ်ခီဒီး PDF မ့ၢ်ကွဲးဒၣ်လၢသုးရ့ၣ်ခွံအပှၤ ဒီးမၤန့ၢ်ဝဲဒၣ်ကျိဒိၣ်ကျိထီတခိၣ်ဒီးအဝဲန့ၣ် ဘ့ၣ်စတိၣ် ပကတဲကျိဖုၣ်တခိၣ်န့ၣ်လီၤန့ၣ် အဝဲပာ်ဖျါထီၣ်စ့ၢ်ကီးဒၣ်န့ၣ်လီၤ. ဘၣ်ဆၣ်သနာ်လၢပှၤဟီဒုးလီၤတိၢ်လီၤဆီဒုး ခဲလီၤလီၤဆဲးအီၤဒုးတအိၣ်ဒံးဘၣ်မ့ၢ် တကွဲးပာ်ဖျါအီၤဒုးတၢ်နီတမံၤဘၣ်. အန့ၣ်တၢ်လၢပအဲၣ်ဒိးတဲဖျါထီၣ်တခါန့ၣ်လီၤ. ဒီးဆူညါတခါ တၢ်လၢယအဲၣ်ဒိးတဲဖျါအီၤက့ၤဒီး တၢ်ဘှံးဘှါစၢၤသၢလၢ ကညီကီၢ်စဲၣ်အပူၤခဲဟီဒုးသုးက့တၢဒုးအိၣ်ဝဲဘိၣ်ဘံၣ်န့ၣ် ဘိၣ်ဘံၣ်ဒီးလၢညါ လၢအဃိဒီး KNU ခိၣ်နၢ်ဘၣ်ထုဒီဒိၣ်ဒီး မၤပယီၤတၢ်မၤလံတက့ၢ် ပှၤကညီတဲအီၤဒီး သးမၤသးပှၤကလုာ်တၢ်မၤဒ်န့ၣ်ဒံးဘၣ် ဒီးခဲဒီး တၢ်ဘှံးဘှါစၢၤသၢအလီၢ်ဒီး အဝဲဟဲအိၣ်က့ၤ တၢ်ဒုးတၢ်ယၤကဲအီၤလီၤ တၢ်ဒုးတၢ်ယၤတကဲအီၤလၢသုးက့နွံဒီးဘၣ်မနုၤဃိတအိၣ်လၢၤဘၣ်လဲၣ်န့ၣ် အဝဲပှၤလၢအအိၣ်ဒၣ်ခိၣ်နူာ်ခိၣ်ကုသ့ၣ်တဖၣ်န့ၣ် ဆိကမိၣ်ဝဲဘၣ်လီၤမ့ၢ်နီၤ. အဝဲန့ၣ်မ့ၢ်ဆိကမိၣ်ဝဲမ့ၢ်တဘၣ်ဒီးကွၢ်လၢကစၢ်လီၤ. အဝဲန့ၣ်တၢ်လၢယအဲၣ်ဒိးတဲဖျါထီၣ်ခဲအံၤန့ၣ် တဲဝဲဒၣ်လၢထံဖိကီၢ်ဖိသ့ၣ်တဖၣ် မ့ၢ်သးအိၣ်န့ၣ် ခီပညီန့ၣ် မ့ၢ်အဲၣ်မ့ၢ်ဂ့ၤသးအိၣ် မ့ၢ်တအဲၣ်မ့ၢ်သးအိၣ်လီၤ. နဒီးနမ့ၢ်လဲၤမၤအီၤဒီး အိၣ်ဒၣ်လၢ ပြဿနာကထီၣ်လီၤ. နကဒုးဆိကမိၣ်သးဒုးတထၢဘၣ် အဝဲန့ၣ်ဒုးတၢ်အိၣ်သးကဆီတလဲလီၤ တခါခါလီၤ. အဝဲန့ၣ်တခါ ဒီးလီၢ်ခံကတၢၢ်တခါန့ၣ် ယအဲၣ်ဒိးပာ်ဖျါထီၣ်ဝဲဒၣ်ဘၣ်ဃးလၢ သုးက့ခံဟီၣ်ကဝီၤန့ၣ် ပယီၤသူဝဲဒၣ်ဖၠးဆံးယ့ လၢအဝဲန့ၣ်န့ၣ် ပှၤသးလဲၤမၤစၢၤတၢ်န့ၣ် KNU တအဲၣ်ဘၣ် အကါဘၣ် ဒ်န့ၣ်ဒုးတမ့ၢ်ဘၣ်မ့ၢ်နီၤ KNU တၢ်ပာ်သးဒ်န့ၣ်တအိၣ်ဘၣ်. နာ်က့န့ၣ် ခီဖျိလၢအဝဲန့ၣ် တၢ်ကရၢကရိလၢအဟဲခီဖျိဝဲဒၣ်လၢပယီၤဒ်သိး စစ်ကောင်စီ ဆဲန့ၣ်န့ၣ် အဝဲမ့ၢ်ဟဲဘျီန့ၣ် တၢခံသၢန့ၣ် ကမၤဒီး GPS မ့ၢ်ဂ့ၤ ကမၤဒီး အဝဲန့ၣ် ပကတဲလၢ ခီပညီန့ၣ် ကမၤဒီး ဒ်သိးတၢ်ဂီၤတၢ်ဖီၣ်ဒီးကဒိဃာ်ဝဲဒီးကဟံးန့ၢ် target ကန့ၣ်လီၤ. အဃိသတးန့ၣ် KNU ဟီန့ၣ် အဲၣ်ဒိးမၤလီၤတံၢ်လၢပှၤလဲၤမၤစၢၤန့ၣ်သ့ကိးဖုဒဲးလီၤ. နလၢပှၤလၢကဟဲတဖုဂ့ၤတဖုဂ့ၤ ခီပညီန့ၣ် ကဘၣ်လဲၤထံၣ်လိာ်ဒီး KNU ခိၣ်နၢ် အီ သုတၢ်ကရၢကရိန့ၣ် ဟဲမတၤလဲၣ် သုမ့ၢ်မတၤကရၢလဲၣ် သုမ့ၢ်မတၤ ထံလဲၣ်မ့ၢ်နီၤ. အဝဲန့ၣ်ဒီးကမၤလီၤတံၢ်ဝဲန့ၣ်လီၤ. KNU န့ၣ် ပှၤကမၤစၢၤအတၢ်ဟီန့ၣ် တအဲၣ်ဝဲန့ၣ် တအိၣ်ဘၣ်. နလၢပယီၤတၢ်ကွဲးပူၤဟီန့ၣ် ခီဖျိလၢအဝဲသ့ၣ်တဖၣ်န့ၣ် ကွဲးဝဲဒၣ်လၢ ခီပညီန့ၣ် ပှၤသးမၤစၢၤတၢ်န့ၣ် သုးက့ခံအခိၣ်အနၢ် သုးက့သၢအခိၣ်အနၢ်သ့ၣ်တဖၣ်တအဲၣ်ဘၣ်. တၢ်ဝဲန့ၣ်န့ၣ် မ့ၢ်ဒၣ်ပယီၤဖၠးဆံးယ့ ဒီးတခါ ဒီးဒ်န့ၣ်အသိးလီၤ. ပယီၤန့ၣ် အဝဲမ့မ့ၢ်လၢတၢ်လၢ ပှၤလၢကဟဲမၤစၢၤတၢ်န့ၣ် အဝဲကဘၣ်ကွဲးလၢသုးအမံၤလီၤမး. နမ့ၢ်လဲၤယိယိလၢနကစၢ်မံၤဒၣ်ဝဲန့ၣ် အဝဲန့ၣ်န့ၣ် တတူၢ်လိာ်နၤဘၣ်. ဒီးအဝဲန့ၣ်တခါဃီန့ၣ်မ့ၢ်နီၤ ခီပညီတတူၢ်လိာ်နၤဘၣ် ဒီးတဟ့ၣ်နၤတၢ်ပျဲအီၤမ့ၢ်နီၤ. အဝဲန့ၣ် မ့မ့ၢ်လၢနကွဲးလီၤလၢနမံၤဃီဒီး အဝဲဒုးနဟဲသ့ခဲလၢာ်လီၤ. ဒ်န့ၣ်ကမ့ၢ် လၢတၢ်ဂ့ၢ်အဃိသတးန့ၣ်ဒီး အဝဲပကဘၣ်ဆိကမိၣ်အပဲာ်ထံနီၤဖး မ့ၢ် KNU န့ၣ် ကွၢ်လံတၢ်ကရၢကရိကဟဲန့ၣ် တလိၣ်ဘၣ်. အဝဲမ့ၢ်လဲၤထံၣ်လိာ်ဒီး KNU ခိၣ်နၢ်န့ၣ် ခီပညီန့ၣ် တၢ်ခါအံၤန့ၣ် ပတၢ်န့ၣ်တဘၣ်ဃးဒီးအဝဲန့ၣ်န့ၣ် မီၤစိရိၤအသုးဘၣ်, မ့ၢ်ဒၣ် ပရဟိတယိယိလီၤန့ၣ် အဝဲပှၤတူၢ်လိာ် ဒီးပှၤဖံးသကိးမၤသကိးနၢ်လဲၣ်လီၤန့ၣ် တၢ်လၢပအဲၣ်ဒိးတဲ ဒီးပအဲၣ်ဒိးပာ်ဖျါထီၣ်က့ၤန့ၣ်လီၤ. အဝဲန့ၣ်တဘျီတခီၣ်န့ၣ် ပယီၤအသုးသ့ၣ်တဖၣ်န့ၣ် သူဝဲဒၣ် ခီပညီန့ၣ် သူဝဲဒၣ် ပကတဲလဲၣ် ပယီၤသုးတဘျီတခီၣ်န့ၣ် အဝဲသ့ၣ်တဖၣ်န့ၣ် သူဝဲဒၣ်ဒ်သိး အဖၠၣ်ဆံးယ့ ဒ်သိးတၢ်ထံၣ်ကမၣ်လိာ်သးကအိၣ်အဂီၢ်ဒီး ကမျၢၢ်ဒီးခိၣ်နၢ်သ့ၣ်တဖၣ် တၢ်မၤလိာ်ကလီၤဖးအဂီၢ်န့ၣ် အဝဲသူဝဲဖၠၣ်ဆံးယ့အကလုာ်ကလုာ်မး လၢတၢ်ဂ့ၢ်အဃိသတးဒီး ပကြၢးပလီၢ်ပသးလၢကျဲကပၤကပၤန့ၣ်လီၤ. ပအိၣ်ဒီး ခီပညီန့ၣ် တဲဒိတဲလၢ ပကဘၣ်တဲတၢ်လၢ ပခိၣ်နူာ်မ့ၢ်နီၤ, ပကဘၣ်တဲတၢ်လၢ ပခိၣ်နူာ် ဒီးပသးတၢ်ဆိကမိၣ် ပမ့ၢ်အတၢ်ကွၢ်ဒီးတၢ်ဖံးတၢ်မၤခဲလၢာ်န့ၣ် ကလဲၤသးဘၣ်ဘျီးဘၣ်ဒါအဂီၢ်, ဒီးသုတကဲအီၤတၢ်ထီဒုၣ်ထီဒါလၢ clash ဒိၣ်ဒိၣ်မုၢ်မုၢ်, တနာ်တၢ်ခဲလၢာ်အီၤန့ၣ် နမၤဒ်တၢ်ဘၣ်ဂံာ်ဂူာ်အိၣ်လီၤမး, နကသုတကဲအီၤလၢ clash ဖးဒိၣ်တဂ့ၤ, ဒီးသုတကဲအီၤတၢ်လၢ တၢ်ထံၣ်ကမူၤကမၣ်လိာ်သးတဂ့ၤအဂီၢ်ဒီး မ့ၢ်တၢ်တခါလၢအဆိကတၢၢ်လၢပကဘၣ်ကွၢ်တၢ်လၢပမ့ၢ် ဒီးကနၣ်တၢ်လၢပနၢ်, ဒီးဆိကမိၣ်တၢ်လၢပသး, ဒီးဆၢတဲာ်တၢ်လၢပခိၣ်နူာ်, ပသုတဆၢတဲာ်တၢ်လၢပသးတဂ့ၤန့ၣ် အဝဲမ့ၢ်တၢ်လၢယအဲၣ်ဒိးပာ်ဖျါထီၣ်န့ၣ်လီၤ. မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံ ကိးဂၤဒဲးန့ၣ်တက့ၢ်. အဝဲန့ၣ်မ့ၢ်ဒၣ်တၢ်လၢယဒုးနၢ်ဟူသုတဂီၤညါလီၤ. တၢ်ဘျုး